ဒီပုၢ်ဒီဝဲၢ်နီၤ, တဂီၤညါအံၤ တချုးလၢလဲၤတၢ်မၤဒံးဘၣ်ဒီး ဂဲၤဆၢထၢၣ်ဝီၤ ဒီးအဲၣ်ဒိးဟဲလီၤတဲာ်ပၠးဝဲဒီပုၢ်ဒီဝဲၢ်ဘၣ်ဃးတၢ်ကစီၣ်တခါနီၤ, ဘၣ်ဃးဝဲဒၣ်လၢကီၢ်ပယီၤအဂ့ၢ်အကျိၤလီၤမးနီၤ ဒီပုၢ်ဒီဝဲၢ်နီၤ, ယဂဲၤဆၢထၢၣ်ဒီးဖဲအီထံကျိဆၢကတီၢ်ဒီး ယဖးဝဲဒၣ်တၢ်ကစီၣ်တခါနီၤ, ဘၣ်ဃးဝဲဒၣ်လၢကီၢ်ပယီၤသုးဖိသ့ၣ်တဖၣ်န့ၣ်နီၤ အဝဲဒၣ်လၢအဝဲသ့ၣ်ကအီၣ်ဘၣ်က့ၤဝဲဒၣ် ပြင်ဆင် အဂီၢ်မးနီၤ, ကဒီးပှၤသးပှၢ်လီၤဒုဒီး ကဒီးလၢ ကဲသုးန့ၣ် retire ဘၣ်န့ၣ်မးနီၤ, အိၣ်ဘှံးအိၣ်သါအံၤတဖၣ်န့ၣ် အဝဲသ့ၣ်ကအီၣ်ဘၣ်ဝဲလၢအလဲအဂီၢ်န့ၣ်နီၤ, မ့ၢ်အီၤလီၤ အဝဲဒုးအါထီၣ်ဝဲအသးနံၣ် 2 နံၣ်မးနီၤ, အကဘၣ်အိၣ်ဝဲဒၣ်တုၤလၢ 62 နံၣ်မး တၢ်ဒုးအီၣ်ဝဲသ့ၣ် ပြင်ဆင် လီၤမးနီၤ. ဒီးလၢတၢ်ဂ့ၢ်ဝဲအံၤအဃိန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဝ့ၢ်တကူၣ်တၢ်ကစီၣ်အိၣ်သန့ ဟ့ၣ်ဘၣ်ဝဲဒၣ်ခ့သ့တၢ်ကစီၣ်လၢပာ်ဖျါထီၣ်ဝဲဒၣ်ဖဲလါအ့ဖြ့ 27 သီ အနံၣ် 2022 မးနီၤ. ဒီးတၢ်ဂ့ၢ်တၢ်ကျိၤလၢဟဲကဲထီၣ်သးန့ၣ် ခီဖျိသးလၢ ခဲခဲအံၤ ပယီၤသုးသ့ၣ်တဖၣ်န့ၣ် လါမုၢ်လါလဲန့ၣ် တၢ်တဟ့ၣ်အါထီၣ်အီၤလၢၤဘၣ်, တကးဘၣ်အမဲာ်ညါန့ၣ် တနီၤနီၤန့ၣ် တန့ၢ်ဘၣ်က့ၤလါလဲလၢၤဘၣ်. ဒီးလၢန့ၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ Russia စ့ၢ်ကီးဃ့အါထီၣ်အဒ့ၣ်ကမၣ်လံ, ဒီးအဝဲထဲးဝဲ message နီၤ, ထဲးဝဲ message လၢကီၢ်ပယီၤအပဒိၣ်အဘၣ်သ့ၣ်တဖၣ်မးနီၤ, ဒ်ပသ့ၣ်ညါဝဲဒၣ် မြဝတီ အဘၣ်မ့ၢ်ဂ့ၤ ဒီးအ့ဝၣ်အဘၣ်သ့ၣ်တဖၣ်န့ၣ်နီၤ အဝဲဆဲးကျိးဝဲ, သနာ်က့န့ၣ် အဝဲထဲး message န့ၣ် လၢအသီ 20 အနံၤန့ၣ်လံ, သနာ်က့တုၤလၢ 27 သီအံၤန့ၣ် အဝဲအသီ 20 န့ၣ် တမ့ၢ်တလါညါမးနီၤ, လၢမဟါကလါ အဝဲဒၣ် လါ March မးနီၤ, လၢလါ March အသီ 20 လံ, သနာ်က့တုၤဃီၤလၢအဝဲဒၣ် လါမ့ၤ လါအ့ဖြ့ထီၣ်ဝဲဒၣ် အဝဲဒၣ် 27 သီလံ, ဘၣ်ဆၣ်ပယီၤတစံးဆၢက့ၤတၢ်နီတမံၤဘၣ်နီၤ. အဃိန့ၣ် ထံဒိၣ်ကီၢ်လဲၢ် Russia တကပၤနာ်က့သ့ၣ်ဃ့က့ၤအကမၣ်ဒိၣ်ထီၣ်ဒိၣ်ထီၣ်လံ, ဒီးအဝဲထဲး message လၢအ့ဝၣ်ဘၣ်ဒီး မြဝတီ အဘၣ်သ့ၣ်တဖၣ်မးနီၤ. ဒီးဒ်န့ၣ်အသိးစ့ၢ်ကီး တကးဘၣ်မဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲပယီၤသုးမုၢ်ဒိၣ်တကပၤစ့ၢ်ကီး ခီဖျိလၢအသ့တၢ်ဂ့ၢ်ကီအိၣ်ထီၣ်အဃိန့ၣ်နီၤ ကျိၣ်စ့သ့ၣ်တဖၣ်အံၤန့ၣ် တၢ်ကြၢးဟ့ၣ်ဝဲဒၣ် ပှၤသုးဖိလၢအလဲၤတၢ်မဲာ်ညါပယီၤသုးသ့ၣ်တဖၣ်မ့ၢ်ဂ့ၤမးနီၤ, လၢအဝဲသ့ၣ်ကဘၣ် retire ကအီၣ်ဘၣ်လါလဲတဖၣ်အဂီၢ်န့ၣ်နီၤ, အဝဲဒၣ် မၤအါထီၣ်ဝဲဒၣ်သးနံၣ် 2 နံၣ်, အခီပညီစံးအါန့ၣ် အဝဲကဘၣ်အိၣ် 62 နံၣ်မးဒီး တၢ်ကဟ့ၣ်ဝဲဒၣ်အဝဲဒၣ်ပကတဲ ပြင်ဆင် လါလဲတဖၣ်န့ၣ်, ဒီး ပြင်ဆင် လါလဲန့ၣ် အကန့ၢ်ဘၣ်ဝဲဒၣ်တဂၤန့ၣ် အဝဲတဒိ အဝဲဒိဘၣ်နီၤ ဟ့ၣ်ဝဲဒၣ် 2 ကလီၢ်ဒီး အဝဲဒၣ် 400,000 မးနီၤ, 2 ကလီၢ်ဒီး 400,000, ဒီးတနီၤနီၤန့ၣ် အဝဲလၢအပူၤကွံာ်န့ၣ် တဲဝဲဒၣ်လၢ တၢ်ကဟ့ၣ်ဝဲဒၣ်ပှၤ ပြင်ဆင် ဖိန့ၣ် တၢ်ကဟ့ၣ်အါထီၣ်ဝဲဒၣ် 2 ကလီၢ် 700,000 ဒ်န့ၣ်မးနီၤ. သနာ်က့တဘျီညါတမ့ၢ်လၢၤဘၣ် အဝဲဒုးအါထီၣ်ဝဲသးနံၣ်ထဲန့ၣ် ဒီးအဝဲတဲဝဲဒၣ်ပှၤလၢအိၣ်ခိးဝဲဒၣ် အဝဲ ပြင်ဆင် တဖၣ်အံၤ မ့ၢ်တကဲလၢၤဘၣ်န့ၣ်နီၤ ဖဲအသးပှၢ်ဒိၣ်ဒိၣ်မုၢ်မုၢ်န့ၣ် အဝဲသ့ၣ် တဲဒိသးပှၢ် အတဘၣ်နီတမံၤဘၣ် စုအခီၣ်ဂ့ၤန့ၣ် အဝဲဘၣ်စဲးလဲၤတၢ်မဲာ်ညါ မ့ၢ်တစဲးဖံးစဲးမၤတၢ်ဘၣ်န့ၣ် အိၣ်တီၢ်အံၤလၢတၢ်လီၢ်ခံန့ၣ် တၢ်မၢဝဲသ့ၣ်ဒ်သိးလၢ ဘၣ်သူၣ်တၢ်ဘၣ်ဖျးတၢ် ဘၣ်ဘုၣ်ဆၣ်ဖိကီၢ်ဖိ ဒီးတၢ်မၢလဲၤမၤတၢ်လၢ အဝဲဒၣ်ဆၣ်ဖိကီၢ်ဖိကရၢၢ်မ့ၢ်ဂ့ၤ ဒီးတၢ်သူၣ်အီၣ်ဖျးအီၣ်ကရၢၢ်မ့ၢ်ဂ့ၤ ပယီၤသုးသ့ၣ်တဖၣ်အံၤမးနီၤ အသးပှၢ်တဖၣ်န့ၣ် ဒီးဒ်န့ၣ်အမဲာ်ညါန့ၣ် အဝဲသ့ၣ်တနီၤနီၤအကျါန့ၣ် အဲၣ်ဒိးဟးဒီး တနီၤနီၤအကျါန့ၣ် အဲၣ်ဒိး အိၣ်တီၢ် သနာ်က့ခီဖျိလၢသးပှၢ်ဒီးသးပှၢ်လံ လါလဲအီၤဒီးတန့ၢ်လၢၤဘၣ်ဒီး အိၣ်တီၢ်ဖဲန့ၣ် တနံၤဂီၢ်တနံၤဂီၢ် လုၢ်အီၣ်က့ၤသးသမူလၢအိၣ်တီၢ်လၢသုးကရၢၢ်ဝံၤန့ၣ် အိၣ်စ့ၢ်ကီးဒီဒူၣ်. ဒီးလၢန့ၣ်အမဲာ်ညါတကးဘၣ်အမဲာ်ညါန့ၣ် တဘျီညါဟီဒ်န့ၣ်နီၤ ပှၤလၢ အကဲဝဲဒၣ်အသးပှၢ်လံ အသးနံၣ် 60 လံ တန့ၢ်ဘၣ်လါလဲဒီး ပယီၤသုးသ့ၣ်တဖၣ်န့ၣ် မ့ၢ်ဘၣ်သးမၤတၢ်အံၤ ဒါတၢ်မၤန့ၣ် တဲဒိ တဲဒီး မၤတၢ်မၤတကဲလၢၤဘၣ်ကဲဘၣ် ဃိဝဲဒီး တဲဒိသးနံၣ် 60 န့ၣ် ဖံးန့ၣ်မၤတနီၤတၢ်အိၣ်ဆူၣ်ချ့မ့ၢ်တဂ့ၤဘၣ်န့ၣ် နးဒၣ်ဧါ. အဝဲန့ၣ်မ့ၢ်ဘၣ်သးမၤတၢ်မၤဖဲသုးကရၢၢ်ဝံၤဒ်သိး တၢ်ကွၢ်ဘုၣ်တၢ်ဘုၣ်ထိၣ်ဖိဆီဖိမ့ၢ်ဂ့ၤန့ၣ် တမ့ၢ်လၢဘုၣ်လၢကစၢ်ဂီၢ်မးနီၤ ဘုၣ်န့ၣ်လၢပယီၤသုးသ့ၣ်တဖၣ်အဂီၢ်လီၤန့ၣ်နီၤ ကဘၣ်ဟ့ၣ်လီၤဝဲဒၣ်စ့ပယီၤ 500,000 ကဘၣ်ဟ့ၣ်လီၤဝဲ 500,000 မး အဲၣ်ဒိးတဲကညီဘၣ်ဟ့ၣ်လီၤဝဲဒၣ် 500,000 ဝံၤမးဒီး ပှၤဟ့ၣ်အီၤတၢ်ဖံးတၢ်မၤလၢမၤဝဲသ့အိၣ်လၢသုးကရၢၢ်ပူၤသ့မးနီၤ. ဒီးမ့ၢ်အီၤလၢတဲစ့ၢ်ကီးဝဲဒၣ်လၢပှၤလၢသးပှၢ်တဖၣ်န့ၣ် သုမ့ၢ်ဘၣ်သးဟးထီၣ်ဟးထီၣ်သ့လီၤ တၢ်ဂ့ၢ်ကီတအိၣ်ဘၣ်မးနီၤ. သုအိၣ်ခိးအီၣ် ပြင်ဆင် မ့ၢ်တကဲဘၣ်န့ၣ်မးနီၤ. အဃိသတးန့ၣ် ပယီၤသုးသ့ၣ်တဖၣ်အံၤဒ်န့ၣ် အခဲန့ၣ်နးထီၣ်ရုၢ်ရုၢ်လီၤ. ဒီးပကတဲတၢ်ဒိပှၤလၢမုၢ်လၢ်န့ၢ်တၢ်လၢပယီၤသုးသ့ၣ်တဖၣ်အိၣ်ဒီး အကျဲဒၣ်ကစၢ်န့ၣ်ကထံၣ်ဘၣ်ဝဲစ့ၢ်ကီးလီၤနီၤ. အဃိန့ၣ်တယံာ်လၢၤဘၣ်မးနီၤ. အဃိသတးဒီးခဲကဲပယီၤသုးသ့ၣ်တဖၣ်န့ၣ် အသးနံၣ်အိၣ် 60 လံ တအိၣ်ဘှံးဘၣ်ဒံးဘၣ် ကဘၣ်စဲးဖီၣ်န့ၢ်မူဒါ ဒီးကဘၣ်အိၣ်တုၤလၢ 62 နံၣ်မးဒီးတၢ်ကဟ့ၣ်အီၤလါလဲ လၢအမ့ၢ်ဝဲဒၣ် ပြင်ဆင် နီၤ. သနာ်က့န့ၣ် အတလီၤတံၢ်ဒံးဘၣ်မးနီၤ. ကနဲလါလဲမးန့ၣ် အခဲန့ၣ် အတန့ၢ်ဘၣ်ကိးဂၤဒဲးဘၣ်မးနီၤ. အလါလဲလၢဒိးန့ၢ်ဘၣ်ဝဲလၢ အဝဲဒၣ် အအါထီၣ်သ့ၣ်တဖၣ်စ့ၢ်ကီးတဒိးန့ၢ်ဘၣ်ဝဲဘၣ်နီၤ. တဲဒိမ့ၢ်အိၣ်ဝဲဒၣ်ဖဲ အသးနံၣ် 40 ဆူဖီခိၣ်တဒူၣ်န့ၣ်နီၤ အလါလဲဒီးထဲန့ၣ်ဒီးထဲန့ၣ်လီၤ. အကဲသုးဖိတသုးဖိလၢလီၢ်လၤထီၣ်ဘၣ်ဘၣ်န့ၣ်မးနီၤ. အဃိသတးန့ၣ် ခဲခဲအံၤန့ၣ် ကီၢ်ပယီၤစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒီး Russia စ့ၢ်ကီးဂုာ်ကျဲးစၢးဆဲးကျိးဝဲဒၣ် ဆဲးကျိးဝဲဒၣ်ဒီးကီၢ်ပယီၤအဘၣ်သ့ၣ်တဖၣ်နီၤ လၢအဃ့လိာ်စ့လၢ Russia သ့ၣ်တဖၣ်အိၣ်လၢအပူၤကွံာ်လၢညါ သနာ်က့န့ၣ် တၢ်ဆဲးကျိးလိာ်သးတအိၣ်ဘၣ်အဃိန့ၣ် Russia န့ၣ်စ့ၢ်ကီး မၤကိၢ်မၤဂီၤထီၣ်ဝဲပယီၤသုးလံ လၢကဘၣ်ဆဲးကျိးလိာ်သးနီၤ. ပယီၤန့ၣ်ပျံၤဝဲဒၣ်ဒီး အဝဲဃ့ကမၣ်လံ ဘၣ်လီဝဲဒၣ်ကျိၣ်စ့တအိၣ်အဃိသတးန့ၣ် ဘၣ်ကွၢ်ဆၢၣ်မဲာ်တၢ်ကပူၤပူၤပာ်န့ၣ်လီၤနီၤ. အဃိန့ၣ် ဒီပုၢ်ဒီဝဲၢ် တဝီညါအံၤဒုးထဲလီၤမ့ၢ်နီၤ အဝဲဒၣ်ကဘၣ်လဲၤတၢ်ဖံးတၢ်မၤဒံးအဃိဒီး တၢ်ဆၢကတီၢ်ဒုးတလၢဝဲလံ. အဃိန့ၣ် မ့ၢ်ချုးမ့ၢ်ဒါမးဒီး တၢ်ကစီၣ်လၢလီၤတိၢ်လီၤဆီမ့ၢ်အိၣ်ဒီး ကပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်လီၤနီၤ. တၢ်ကစီၣ်ဒုးကမ့ၢ်ဒၣ်ထဲလီၤနီၤ အိၣ်ဒၣ်လၢ ပယီၤသုးတပၤ မ့ၢ်ဒၣ်တၢ်လီၤတိၢ်လီၤကးအိၣ်ထီၣ်ထဲအံၤထဲအံၤနီၤ ဒီးထံဖိကီၢ်ဖိကမျၢၢ်တပၤစ့ၢ်ကီးတၢ်လီၤတိၢ်လီၤကးအိၣ်ထီၣ်ဝဲ ဒ်န့ၣ်အသိးစ့ၢ်ကီး ပသ့ၣ်ညါလၢကီၢ်ပယီၤန့ၣ် ဒီပုၢ်ဒီဝဲၢ်နီၤ sorry မုၢ်ပှၤဆိကမိၣ်တၢ်ယကတဲတၢ် ပနီၣ်အိၣ်ထီၣ်တခါလၢသိစ့ၢ်ကီးပှ့ၤဒိၣ်ထီၣ်လီၤမ့ၢ်နီၤ. သိပှ့ၤဒိၣ်န့ၣ် တဂၤမးန့ၣ် ခဲကဲန့ၣ် န့ၢ်ဘၣ်ဝဲဒၣ် 20000 လီၤမ့ၢ်နီၤ. အဝဲဘၣ်ပှ့ၤဝဲဒၣ်တဂၤန့ၣ် 20000 ပှ့ၤလီၤ. 20000 ပှ့ၤန့ၣ် တလံာ်လီၤမ့ၢ်နီၤ. တလံာ်န့ၣ် ကဲထီၣ်ထံဘူဖိတဘူဖိလီၤမ့ၢ်နီၤ. အဃိန့ၣ် သိလၢတၢ်ကတိၤလၢစဲးဖီကဟၣ်မ့ၢ်ဂ့ၤန့ၣ် တၢ်ပာ်ပနီၣ်န့ၢ်အီၤနီၤ ဖှီၣ်လီၤဖးဒိၣ်ညါလံနီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤ လၢတၢ်ဖှီၣ်တၢ်ယာ်လီၤဆၢကတီၢ်န့ၣ် လၢကီၢ်သူလ့ၤတပၤအခိၣ်နၢ်ဒ်သိး ကၠီၤနံၤတကျၢၤသံဝဲဖးနးသံလၢ မုၢ်လၢ်တၢ်လၢပယီၤအိၣ်တဖၣ်န့ၣ်နီၤ မိၣ်သးအီဃိန့ၢ်ပယီၤကျဲဒၣ် လၢတၢ်ဆီၣ်သနံးအဆၢကတီၢ်အံၤနီၤ. ဒ်လဲၣ်ဂ့ၤအီၤဒ်န့ၣ် အကျဲဒီးကစၢ်ဒီးကထံၣ်ဘၣ်ဝဲလီၤမ့ၢ်နီၤ ဒီပုၢ်ဒီဝဲၢ်နီၤ. ဝဲလၢကီးဒီး ထံၣ်လိာ်သးတၢ်ကစီၣ်လၢခံဘျီ မုာ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်အီၤနီၤ ပလဲၤတၢ်ဒီးသုကဖံးကမၤဒီးသု မ့ၢ်တၢ်ဆၢဂ့ၤသုစ့ၢ်ကီးလီၤ. ဝဲလၢဂ့ၤ bye bye အိၣ်ဆူၣ်အိၣ်ချ့.